ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ကိးဒံနီၢ်ဂၤဒဲး, ဒီပုၢ်ဝဲၢ်သ့ၣ်တနံၤညါအံၤန့ၣ် ယကတဲပျၢ်သု အါထီၣ်ဘၣ်ဃးဝဲဒၣ်လၢကသံၣ်သရၣ်လၢ Colorado တဂၤန့ၣ် လၢအမၤသံဝဲဒၣ်အမါ ခီဖျိကသံၣ်ဘုၣ်နီၤ, ဘုၣ်သံဝဲဒၣ်အမါလၢကသံၣ်ဒီး ဖဲလၢအကဲထီၣ်ခါန့ၣ် လၢယ channel ပူၤတၢ်ကစီၣ်ဖဲအံၤန့ၣ် ယပာ်ဖျါထီၣ်စ့ၢ်မ့ၢ်နီၤ, ဘၣ်ဆၣ်ဒီးဒ်ညီနုၢ်အသိးလီၤ တၢ်မ့ၢ်ကဲထီၣ်ကိၢ်ကိၢ်လၢၤလၢၤန့ၣ် တၢ်မၤသးသ့ၣ်တဖၣ်န့ၣ် ပတသ့ၣ်ညါဘၣ်ဒၣ်ခဲလၢာ်ခဲဆ့ဘၣ်, ဒ်သိးဟံၣ်ဖိဃီဖိတဒူၣ်န့ၣ်အဂ့ၢ်အကျိၤမ့ၢ်ဂ့ၤဒီး ဘၣ်မနုၤဃိလၢအဘၣ်ဘုၣ်သံအမါမ့ၢ်ဂ့ၤဒီး အဝဲန့ၣ် ခဲအံၤဒ်န့ၣ်နီၤ တၢ်အဝဲအဂ့ၢ်အကျိၤသ့ၣ်တဖၣ်ဟဲထီၣ်အါထီၣ်ဝဲဒၣ်, ဒီးခဲအံၤန့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢအဝဲအမါဖိသၣ်မ့ၢ်နီၤ mistress ဒၣ်ဝဲနီၤ, အဝဲန့ၣ်ပှၤလၢအအဲၣ်ဘၢဝဲဒၣ်အမါပိာ်မုၣ်တဂၤအဂ့ၢ်စ့ၢ်ကီးန့ၣ် ဖျါထီၣ်ဝဲဒၣ်, အဃိန့ၣ် ခဲအံၤန့ၣ် သု ready ဝဲဒၣ်လၢသုကဒိကနၣ်ဝဲဧါနီၤ, ဒီး လဲၤဟံးဝဲစၢၤသုထံသ့ၣ်နီၤ, ဘျီဆ့ၣ်နီၤဒိကနၣ်နီၤ, ဒီးကသံၣ်သရၣ်တဂၤအံၤန့ၣ် အဝဲမ့ၢ်ဒၣ်ကသံၣ်သရၣ်တဂၤလၢ ဘၣ်တၢ်သ့ၣ်ညါအီၤဒ်အမ့ၢ်ဝဲဒၣ် family man မ့ၢ်နီၤ, စံးတၢ်န့ၣ်မ့ၢ်ဝဲဒၣ် ပှၤတဂၤလၢအအိၣ်ဒီး ဟံၣ်ဖိဃီဖိလၢအသူၣ်ဖှံသးညီ ဒီးအဲၣ်ဟံၣ်ဖိဃီဖိနီၤ, ဒီးအဝဲအံၤန့ၣ်မ့ၢ်ဝဲဒၣ်အဝဲအမါနီၤ, တၢ်ဂီၤတဘ့ၣ်န့ၣ်တဖျါခဲလၢာ်ဘၣ်နီၤ, အဝဲန့ၣ်မ့ၢ်ဝဲဒၣ်အမါဒီးအဖိမုၣ်ဖိခွါ ခဲလၢာ်ခဲဆ့အိၣ်ဝဲဒၣ်ဃုဂၤနီၤ, အဖိမုၣ်ယဲၢ်ဂၤန့ၣ် အဖိခွါတဂၤနီၤ, အဖိအဒိၣ်ကတၢၢ်တဂၤန့ၣ်မ့ၢ်ဝဲဒၣ်အပိာ်ခွါ, ဒီးအဖိလၢအဂၤသ့ၣ်တဖၣ်နီၤ မ့ၢ်ဝဲဒၣ်အပိာ်မုၣ်သ့ၣ်တဖၣ်န့ၣ်လီၤ. ဒီးနကွၢ်ဝဲဒၣ်လၢတၢ်ဂီၤတဘ့ၣ်အံၤန့ၣ်နီၤ ပကတဲဒ်လဲၣ် happy family မ့ၢ်ဧါနီၤ, happy family ပၢ်တဂၤကဲဝဲဒၣ် dentist မ့ၢ်ကသံၣ်သရၣ် အိၣ်ဒီးတၢ်ဖံးတၢ်မၤလၢအအိၣ်ဝဲဒၣ်ဒီး အပတီၢ်အလီၢ်အလၤဒီးတၢ်ဟဲနုာ်ဒီးဂ့ၤ, ဒီးအမါဒီးဟံၣ်ဖိဃီဖိသ့ၣ်တဖၣ် သူၣ်ဖှံသးညီဖိသ့ၣ်တဖၣ်လီၤအဲၣ်လီၤကွံနီၤ, အဃိန့ၣ် နမ့ၢ်ကွၢ်ဝဲဒၣ်လၢအဝဲန့ၣ် ထဲလီၤလၢ picture နီၤ, နမ့ၢ်ကွၢ်ဒၣ်လီၤလၢတၢ်ဂီၤန့ၣ်နီၤ, နကဆိကမိၣ်ဒၣ်လၢဟံၣ်ဖိဃီဖိဝဲအံၤန့ၣ် happy family လီၤ. ခဲအံၤန့ၣ် ပကကွၢ်ဝဲဒၣ်လၢ ဟံၣ်ဖိဃီဖိတဒူၣ်အံၤအဂ့ၢ်အကျိၤဒီး တၢ်မနုၤသ့ၣ်တဖၣ်မၤအသးဒီး တၢ်မနုၤသ့ၣ်တဖၣ်ကဲထီၣ်ဝဲဒၣ် တုၤလၢကသံၣ်သရၣ်တဂၤနီၤ, လၢအမ့ၢ်ဝဲဒၣ်ကသံၣ်သရၣ်လၢ ပှၤအဲၣ်ဘၣ်အီၤ ပှၤသ့ၣ်ညါအီၤလၢအမ့ၢ်ဝဲဒၣ်ကသံၣ်သရၣ်လၢအသူၣ်ဂ့ၤသးဝါတဂၤအံၤန့ၣ် ဘၣ်ကဲထီၣ်ဝဲဒၣ် ပှၤမၤသံတၢ်ဖိလဲၣ်, ဒီးဘၣ်အိၣ်ခဲအံၤန့ၣ် အဝဲဘၣ်အိၣ်ဝဲဒၣ်လၢဃိာ်ပူၤနီၤ, ဒီးကဘၣ်လီၤဘၣ်ဃိာ်ပှဲၤနံၣ်လဲၣ်ဟီဒ်န့ၣ်နီၤ, တၢ်မူတၢ်ရၢ်သ့ၣ်တဖၣ်မ့ၢ်ဝံၤန့ၣ် တၢ်ကပာ်ဖျါထီၣ်, ဒီးခဲအံၤန့ၣ် ယကတဲဘၣ်ဃးဝဲဒၣ်အဝဲဟံၣ်ဖိဃီဖိအဂ့ၢ်ဒီး ယလဲၤနုာ်ဝဲဒၣ်လၢ Facebook နီၤ, ယလဲၤဃုကွၢ်စၢ်ဝဲအဝဲအမါမံၤလၢ Facebook ပူၤနီၤ, ဒီးအဝဲန့ၣ်အ Facebook ဟဲဖျါထီၣ်ဝဲဒၣ်, ဒီးယနုာ်လီၤကွၢ်ဝဲဒၣ်လၢ Facebook နီၤ, တၢ်ဂီၤသ့ၣ်လၢပာ်ထီၣ်ဝဲဒၣ်ဟံၣ်ဖိဃီဖိဂီၤဒီး တၢ်သ့ၣ်တဖၣ်န့ၣ်ဒီး ယလဲၤ screenshot ဝဲဒၣ် ဒီးယကပျးန့ၢ်သုအိၣ်စ့ၢ်ကီးနီၤ, အဃိသတးန့ၣ် get ready ပကဒိကနၣ်ဝဲဒၣ်နီၤ, ကသံၣ်သရၣ်ဂၤအံၤအဂ့ၢ်အကျိၤစဲးဒီး အဝဲန့ၣ်မ့ၢ်ဒၣ်အမါ Facebook page လၢယလဲၤနုာ်လီၤဒီး profile နီၤ, profile စံးတၢ်န့ၣ် ပှၤ Facebook န့ၣ် တၢ်ဂီၤခိၣ်သ့ၣ်အိၣ်မ့ၢ်ဧါနီၤ, ဒီးအဝဲအံၤန့ၣ် အဝဲအမါတဝဲန့ၣ် အ Facebook အမံၤန့ၣ်နီၤ Angela and Jim Craig နီၤ, ဒီး ကသံၣ်သရၣ်တဂၤအံၤန့ၣ် အဝဲအမံၤမ့ၢ်ဒၣ် James Craig မ့ၢ်နီၤ, James, ဒီးညီနုၢ်န့ၣ် ပှၤအမံၤလၢ James န့ၣ် ကလၤဝါသ့ၣ်န့ၣ် အဝဲကိးဖုၣ်ဝဲဒၣ်အမံၤမ့ၢ်ဧါနီၤ, အဃိန့ၣ် ကိးဝဲဒၣ်အမံၤဖုၣ်လၢ Jim, ဒီးအဝဲအံၤန့ၣ်မ့ၢ်ဝဲဒၣ် အဝဲ အမါ Facebook profile မ့ၢ်နီၤ, အဃိသတးန့ၣ် နထံၣ်ဘၣ်ဝဲဒၣ်နီၤ, အဝဲဒီးအမါနီၤ ဖျါသူၣ်ဖှံသးညီလီၤဝဲဒၣ်လၢထိၣ်ကံၢ်ဘီနီၢ်သိမီၢ်အဲၣ်လိာ်သးဒိၣ်နီၢ်မးနီၤ, ဒီးတၢ်မၤသးသ့ၣ်တဖၣ်အံၤကဲထီၣ်ဒၣ်ဒ်လဲၣ်နီၤ, ပကကွၢ်စၢ်ဝဲထံၣ်နီၤ, ဒီး တၢ်စံးဝဲဒၣ်လၢကသံၣ်သရၣ်နီၤ, ကမဲကသံၣ်သရၣ်တဂၤအံၤဒီးအမါတဝဲန့ၣ် အဝဲသ့ၣ်တဖၣ်မ့ၢ်ပှၤလၢ cancer နီၤ, လၢ cancer ကီၢ်စဲၣ်တဝဲ ဘၣ်ဆၣ်ဒီးအဝဲသ့ၣ်အိၣ်ဖျဲၣ်လၢဖဲန့ၣ် ဒိၣ်ထီၣ်လၢဖဲန့ၣ် ဘၣ်ဆၣ်ဒီးအဝဲ တုၤမ့ၢ်လၢအဖျိထီၣ်ဝဲဒၣ် college လၢ အဝဲန့ၣ် university လၢ Missouri Kansas City နီၤ, University of Missouri Kansas City ဖဲန့ၣ်ဝံၤလီၢ်ခံန့ၣ် အဝဲတဝဲန့ၣ် ဟဲအိးထီၣ်ဝဲဒၣ် clinic နီၤ, ဟဲအိးထီၣ်ဝဲဒၣ် ဟဲမၤဝဲဒၣ်တၢ်လၢ မဲတၢ်ဆါဟံၣ်တဝဲနီၤ, မဲ clinic တဝဲန့ၣ် လၢ Aurora Colorado ဖဲန့ၣ် စးထီၣ်ဝဲဒၣ်လၢ 2006 နီၤ, ဒီးမဲကသံၣ်သရၣ်ဝဲအံၤန့ၣ် အဝဲမ့ၢ်ပှၤအိၣ်ဝဲဒၣ်လၢ အဝဲန့ၣ် Kansas City နီၤ, ဒီးအဝဲဖျိထီၣ်ဝဲဒၣ် university လၢ University of Missouri နီၤ, လၢဖဲန့ၣ်န့ၣ် ထီၣ်ဝဲဒၣ် university န့ၣ် 2000 တုၤဝဲဒၣ်လၢ 2006 ဖဲန့ၣ်, ဒီးအဝဲသိၣ်လိစ့ၢ်ကီးတၢ်လၢ university ဝဲန့ၣ် ဒ်အမ့ၢ်ဒၣ်မဲာ်ကသံၣ်သရၣ်သိၣ်လိတၢ်ဖဲန့ၣ်တဂၤအသိး 3 နံၣ်, ဒီးလၢ 2006 ဖဲန့ၣ်န့ၣ် အဝဲဒီးဟဲပျးအိၣ်ဝဲဒၣ်လၢ Aurora, Colorado ဖဲန့ၣ်န့ၣ်လီၤ. ဒီးကသံၣ်သရၣ်ဝဲအံၤန့ၣ် အဝဲမ့ၢ်ဒၣ် Mormon နီၤ, စံးတၢ်န့ၣ်မ့ၢ်ဝဲဒၣ် Mormon ဒီးယဟိဝၤန့ၣ် တခါဃီ, တယၤတဘၣ်ဘၣ်ယၤတခါဃီနီၤ, ဒီးအိၣ်ဝဲဒၣ်လၢ Colorado ဖဲန့ၣ်, ဒီးအဝဲအမါန့ၣ် အမံၤမ့ၢ်ဝဲဒၣ် Angela န့ၣ်လီၤ. ဒီးကသံၣ်သရၣ်ဝဲအံၤန့ၣ် အသးနံၣ်အိၣ်ဝဲဒၣ် 45 နံၣ်, ဒီးခဲအံၤန့ၣ်နီၤ ဘၣ်တၢ်သ့ၣ်ညါအီၤဒ်အမ့ၢ်ဝဲဒၣ် မဲာ်ကသံၣ်သရၣ်တဂၤလၢအဘုၣ်သံဝဲဒၣ်အမါလၢကသံၣ်ဘုၣ်န့ၣ်လီၤ. ဒီးနကွၢ်ဝဲဒၣ်လၢတၢ်ဂီၤတဘ့ၣ်အံၤနီၤ, ဒီးဟံၣ်ဖိဃီဖိဝဲအံၤန့ၣ်နီၤ နကဆိကမိၣ်ဝဲဒၣ်လၢနီၤ အဲၣ်လိာ်သးဒိၣ်မး, ဒီးအဝဲသ့ၣ်ထီၣ်ပှၢ်ဝဲဒၣ်နီၤ, Craig ဒီး Angela တဝဲန့ၣ် အဝဲသ့ၣ်ဆီဟံၣ်ဆီဃီန့ၣ် 22 နံၣ်ညါနီၤ, 22 နံၣ်ညါ, ဒီးအဝဲသ့ၣ်ဖျီအသးလၢ 2001 ဖဲန့ၣ်, ဒီးဖဲလၢအဝဲသ့ၣ်ထီၣ်ပှၢ်ဆၢကတီၢ်န့ၣ်နီၤ အသးနံၣ်စၢၤစၢၤဖိလီၤနီၤ, ဒီးယလဲၤနုာ်လီၤခွဲးခွးဝဲဒၣ်လၢအဝဲသ့ၣ်အ Facebook ပူၤဒီး ယထံၣ်စ့ၢ်ကီးဒၣ်တၢ်ဂီၤလၢအဝဲသ့ၣ်အညါဘီၣ်ဒံးတစဲးဖိနီၤ, ဒီးအဝဲအံၤန့ၣ် တၢ်ဂီၤတဘ့ၣ်န့ၣ် နကထံၣ်ဘၣ်ဝဲဒၣ်နီၤ Angela and Jim Craig နီၤ, အဝဲသ့ၣ် Facebook page ဒၣ်ဝဲ, ဒီးတၢ်ဂီၤတဘ့ၣ်န့ၣ် တီၣ်ထီၣ်ဝဲဒၣ်လၢလါအ့ဖြ့ၣ် 21 သီ 2014 ဖဲန့ၣ်မ့ၢ်နီၤ, 2014 ဖဲန့ၣ်, ဒီးဖဲအံၤနကွၢ်ဝဲဒၣ်နီၤ အဝဲအမါ ဒီးအဝဲနီၤ ဒိးတၢ်ဂ့ၤဒိၣ်မးခံဂၤလၢာ်နီၤ, အမါန့ၣ်ဒိးတၢ်ဂ့ၤသပှၢ်လီၤနီၤ, မ့ၢ်ဘၣ်တဲန့ၣ်နီၤ ဒိးတၢ်ဂ့ၤသပှၢ်လီၤဒီး အဝဲသ့ၣ်ထီၣ်ပှၢ်ခါန့ၣ် အသးနံၣ်စၢၤစၢၤဖိလီၤနီၤ, ဒီးထီၣ်ပှၢ်ညါ 22 နံၣ်အတီၢ်ပူၤနီၤ, 22 နံၣ်အတီၢ်ပူၤနီၤ သူၣ်ထီၣ်ဟံၣ်ဖိဃီဖိ, ဒီးအဝဲအံၤန့ၣ်နီၤ မ့ၢ်ဝဲဒၣ်ဟံၣ်ဖိဃီဖိသ့ၣ်တဖၣ်ဒီး အဖိလၢအသးနံၣ်စၢ်ကတၢၢ်တဂၤန့ၣ် အိၣ်ဝဲဒၣ် 8 နံၣ်, ဒီးအဖိလၢအဒိၣ်ကတၢၢ်တဂၤန့ၣ် အသးနံၣ်အိၣ်ဝဲဒၣ် 20 နီၤ, ဒီးနမ့ၢ်ကွၢ်ဝဲဒၣ်လၢအဝဲသ့ၣ် social media page ပူၤန့ၣ်နီၤ အမါတဝဲန့ၣ် ပာ်ဖျါထီၣ်ဝဲဒၣ်တၢ်ဂီၤသ့ၣ်တဖၣ်နီၤ, လၢနက့ၤကွၢ်က့ၤဒၣ်လၢ 2016, 2014, 15 ဖဲန့ၣ်သ့ၣ်န့ၣ်နီၤ လီၤဂာ်ဝဲဒၣ်ဒ်သိး happy family လီၤနီၤ, happy family လီၤ. ဘၣ်ဆၣ်ဒီးနီၤ ဟံၣ်ဖိဃီဖိဝဲအံၤန့ၣ်နီၤ တၢ်ဂ့ၢ်ကီသ့ၣ်တဖၣ်န့ၣ် အိၣ်ဝဲဒၣ်နီၤ, တၢ်ဂ့ၢ်ကီန့ၣ် အိၣ်ဝဲဒၣ်, ဒီးတၢ်စံးဝဲဒၣ်လၢနီၤ ကသံၣ်သရၣ်တဂၤအံၤန့ၣ် လၢအဝဲအသးနံၣ်စၢ်လံၤလံၤန့ၣ် အဝဲစွဲဝဲဒၣ် porn နီၤ, စံးတၢ်န့ၣ် porn စံးတၢ်န့ၣ် ဒ်သိးပှၤဘ့ၣ်ဆ့ဒၢ video သ့ၣ်ဒီး ဘ့ၣ်ဆ့ဒၢတၢ်ဂီၤသ့ၣ်နီၤ, အဝဲမ့ၢ်ဒၣ်ပှၤစွဲဝဲဒၣ်တၢ်သ့ၣ်တဖၣ်န့ၣ်တဂၤ လၢအသးနံၣ်စၢ်ခါ, ဘၣ်ဆၣ်ဒီး ပှၤစွဲဝဲဒၣ်တၢ်ဒ်န့ၣ်အိၣ်ဒီးဒူၣ် တမ့ၢ်လၢအမၤသံဒၣ်ကိးဂၤဒဲးဘၣ်မ့ၢ်နီၤ, နာ်က့သ့ၣ် ပကွၢ်ဝဲဒၣ်လၢအဝဲအဂ့ၢ်ကျိၤတစဲးဖိနီၤ ဖဲအံၤန့ၣ် လၢအသးနံၣ်စၢ်ခါန့ၣ် အဝဲန့ၣ်မ့ၢ်ဝဲဒၣ်ပှၤစွဲဝဲဒၣ် porn တဂၤမ့ၢ်နီၤ, ဒီးမ့ၢ်ကွၢ်ဒၣ်လၢအဝဲန့ၣ် family Facebook page ပူၤနီၤ ယကပျးန့ၢ်အါထီၣ်န့ၢ်သုတၢ်ဂီၤသ့ၣ်တဖၣ်, ဒီးအဝဲအံၤန့ၣ် မ့ၢ်ဝဲဒၣ်လၢအဝဲဒီးအမါတဝဲဟးလိာ်ကွဲဝဲဒၣ်နီၤ, လဲၤဟးဝဲဒၣ်လၢ London နီၤ, ဒီးတၢ်ဂီၤဝဲအံၤန့ၣ် ပာ်ထွဲဒၣ်လၢ April 23, 2016 ဖဲန့ၣ်, ဒီးအမါပာ်ထွဲနီၤ ကွဲးဝဲဒၣ် first day in London နီၤ, driving on the wrong side, so much history and sightseeing in the rain နီၤ, glad I brought my rain boots, Nikki နီၤ, I may have to abandon my husband, however, since he can't seem to avoid the wildly inappropriate British jokes နီၤ. အဃိသတးန့ၣ် အဝဲဒီးအဝၤတဝဲနီၤ ဖျါသူၣ်ဖှံသးညီ အဝဲသ့ၣ်န့ၣ် လဲၤဟးလိာ်ကွဲဝဲဒၣ်လၢ London နီၤ, လၢဝ့ၢ် London ဒီးအဝဲအံၤန့ၣ်မ့ၢ်ဝဲဒၣ်လၢ တၢ်ဂီၤတဘ့ၣ်လၢအပာ်ထီၣ်ဝဲဒၣ်နီၤ လၢ February အသီ 22, 2016 ဖဲန့ၣ်နီၤ, Daddy Daughter Sweetheart Dance နီၤ, အဝၤဒီးအဝဲန့ၣ်အဖိမုၣ်နီၤ အဝဲန့ၣ် ဂဲၤကလံၣ်အဟါမ့ၢ်နီၤ, ဆိကမိၣ်ကမ့ၢ်လၢကၠိသ့ၣ်ဒ်န့ၣ်မ့ၢ်နီၤ, အဃိန့ၣ်ဖျါလီၤအဲၣ်လီၤကွံ, ဒီးမ့ၢ်တၢ်ဂီၤတဘ့ၣ်န့ၣ် တီၣ်ထီၣ်ဒၣ်လၢ December 29 နီၤ, 2015 ဖဲန့ၣ်န့ၣ် Angela ဒီးအဝၤနီၤ လၢလဲၤကွၢ်ဒိးဝဲဒၣ် ပှၤဂဲၤ hockey ဧါနီၤ, ပှၤဂဲၤ football ဧါနီၤ, တမံၤမံၤမ့ၢ်နီၤ, အဃိန့ၣ် ဖျါသူၣ်ဖှံသးညီနီၤ, ဒီးအဝဲမ့ၢ်မိၢ်တဂၤလၢအဲၣ်ဒံးအဲၣ်ဖိ ဒီးမ့ၢ်မိၢ်တဂၤလၢကွၢ်ဒံးကွၢ်ဖိဂ့ၤလီၤမ့ၢ်နီၤ, ဒီးအဖိအိၣ်ညါဃုဂၤညါနီၤ, ဖဲန့ၣ် အဝဲလဲၤဟးလိာ်ကွဲစၢၤဝဲဒၣ်အဖိသ့ၣ်တဖၣ်နီၤ, လၢပှၤလဲၤလီၤလိာ်ကွဲလၢ snow ကျါသ့ၣ်နီၤ, ကွဲးလီၤဝဲဒၣ် that is five of my six kids နီၤ, အဝဲအံၤန့ၣ် အဖိဃုဂၤအကျါန့ၣ်ယဲၢ်ဂၤဒၣ်ဝဲနီၤ, အဝဲသ့ၣ်ဟဲက့ၤထီၣ်ဝဲဒၣ်လၢကတၢၢ်နီၤ, လိာ်ကွဲဝဲဒၣ်နီၤ, ဒီးအဖိသ့ၣ်တဖၣ်သူၣ်ဖှံသးညီနီၤ, အဝဲပာ်ဖျါထီၣ်ဝဲဒၣ်တၢ်ဂီၤအါမး, ဒီးအဝဲအံၤန့ၣ်နီၤ မ့ၢ်စ့ၢ်ကီးဝဲဒၣ်မၤပာ်ဖျါထီၣ်ဝဲဒၣ်အဖိသ့ၣ်အဂီၢ်တခါနီၤ, ကွဲးလီၤဝဲဒၣ်ဒ်လဲၣ် အဝဲအံၤန့ၣ်လၢလါ October 8 သီ 2015 နီၤ, When daddy leaves town နီၤ and your house look like a bomb went off, which means you can't actually get to your kitchen နီၤ, much less make dinner, and you realize you haven't spent non-frustration tear including time နီၤ, aka homework, chores, piano နီၤ. ဒီးအဝဲလဲၤဒ်သိးကွဲးလီၤဝဲဒၣ်ဖဲအံၤန့ၣ်နီၤ အဝၤတဝဲန့ၣ်နီၤ ဟါမ့ၢ်နီၤ စံးတၢ်န့ၣ်လဲၤလၢ တၢ်ဖံးတၢ်မၤ လၢတၢ်ဂ့ၢ်မနုၤဒ်တကွဲးဖျါဘၣ်နာ်က့ဒ်နီၤ, အဝဲတဝဲန့ၣ်နီၤ တၢ်မၤအါဒီးအဒ့ၣ်အဖိနီၤ ဖီအီၣ်တ့ၢ်အီၤတချုးဘၣ်နီၤ, အဃိသတးန့ၣ် လဲၤကိးဟီအဖိသ့ၣ်တဖၣ်နီၤ လၢကလဲၤအီၣ်တၢ်နီၤ ဒ်သ့ၣ်မ့ၢ်နီၤ. ဒီးအဝဲအံၤန့ၣ်မ့ၢ်ဝဲဒၣ် family picture နီၤ လၢ January 6 သီ 2015 ဖဲန့ၣ်နီၤ, ယပာ်ဖျါထီၣ်ဝဲဒၣ်ဟံၣ်ဖိဃီဖိနီၤ လီၤအဲၣ်လီၤကွံဒိၣ်မးနီၤ. ဒီးအဝဲအံၤန့ၣ်တၢ်ဂီၤမုၢ်ကဲန့ၣ်နီၤ လၢ 2014 တဝဲ profile နီၤ, အဝဲအံၤန့ၣ်တၢ်ဂီၤလၢအဝဲသ့ၣ်အသးစၢ်ဒံးခါနီၤ, ဒီးအဟံၣ်ဖိဃီဖိတၢ်ဂီၤသ့ၣ် အဝဲအံၤန့ၣ်လၢ 2015 နီၤ. ဒီးဖဲအံၤန့ၣ် အဝဲလီၤဂာ်ဒ်သိးပၢ်တဂၤလၢနတဆိကမိၣ်လၢအကမၤသံဝဲဒၣ်အဖိဃုဂၤအမိၢ်ဘၣ်နီၤ. မ့ၢ်တအဲၣ်လၢၤဒီးပာ်တ့ၢ်ကွံာ်သ့နီၤ, ဘၣ်ဆၣ်ဒီးတပာ်တ့ၢ်ဘၣ်နီၤ, ဘၣ်ကူၣ်သံဝဲဒၣ် ဒီးတၢ်ဂီၤတဘ့ၣ်န့ၣ်လၢ September 15 သီ 2013 ဖဲန့ၣ်နီၤ. ဒီးဖဲအံၤန့ၣ် ကသံၣ်သရၣ်တဂၤအံၤလၢအညါဘီၣ်ခါနီၤ လၢအကၤဆ့ကၤဝါဝါဖဲန့ၣ်နီၤ. ဒီး နကွၢ်လၢတၢ်ဂီၤသ့ၣ်တဖၣ်ဒီး နတဆိကမိၣ်လၢအကကဲဝဲဒၣ်လၢအဝဲန့ၣ် ပှၤမၤသံတၢ်ဘၣ်နီၤ, ဘၣ်ဆၣ်ဒီးအဝဲမ့ၢ်ဝဲဒၣ်နီၤ ပှၤလၢအဘုၣ်သံဝဲဒၣ်အမါတဂၤ. Okay ဒီးခဲအံၤန့ၣ် ပကတဲဘၣ်ဃးဝဲဒၣ်လၢနီၤ တၢ်ဘုၣ်သံအမါအဂ့ၢ်အကျိၤသ့ၣ်တဖၣ်နီၤ. တၢ်တဲဝဲဒၣ်လၢနီၤ ပှၤဒီမါဝၤခံဂၤန့ၣ် အဝဲသ့ၣ်တလီၤဖးနီတဘျီဘၣ်, ဘၣ်ဆၣ်ဒီးအတၢ်ဂ့ၢ်ကီအိၣ်စ့ၢ်ကီးဝဲဒၣ်နီၤ ဒ်ဟံၣ်ဖိဃီဖိကိးဒုဒဲးအသိးလီၤနီၤ. Angela အဝဲန့ၣ် အဒီပုၢ်ဝဲၢ်မုၣ်နီၤ စံးတၢ်န့ၣ် ကသံၣ်သရၣ်ဝဲအံၤ အမါဒီပုၢ်ဝဲၢ်မုၣ်တဝဲန့ၣ်နီၤ တဲဝဲဒၣ်လၢနီၤ အဒ့မုၣ်တဝဲန့ၣ်နီၤ complain ဝဲဒၣ်တဘျုးဘျီလၢအအဲၣ်ဒိးလီၤဖးဒီးအဝၤနီၤ, ဘၣ်မနုၤဃိလဲၣ် အဝၤတဝဲန့ၣ် အဲၣ်ဘၢဝဲဒၣ်အီၤတဘျုးဘျီ တကးဒံးဘၣ်န့ၣ် အဝဲဂဲၤလိာ်ကွဲဝဲဒၣ် gambling နီၤ, အလဲၤဝဲဒၣ်လၢ Las Vegas တဘျီန့ၣ် အ gambling ဝဲဒၣ်န့ၣ် စ့ 20000 နီၤ, လၢစ့ 20000 တဘျီနီၤ. အဃိန့ၣ်နီၤ court record နီၤ, လၢကွီၢ်ဘျီး record ပာ်ဖျါထီၣ်စ့ၢ်ကီးဝဲဒၣ်လၢ 2021 ဖဲန့ၣ်န့ၣ် ကသံၣ်သရၣ်တဂၤအံၤနီၤ, မ့ၢ်ကသံၣ်သရၣ်တဂၤအံၤန့ၣ် အဝဲ file စ့ၢ်ကီးဝဲဒၣ် bankruptcy နီၤ, လၢ Summerbrook အဝဲအိးထီၣ်ဝဲဒၣ် clinic န့ၣ် အမံၤမ့ၢ်ဒၣ် Summerbrook Dentist, Dental မ့ၢ်ဧါ Summerbrook, ဒီးစံးတၢ်န့ၣ် အဝဲအိၣ်ဝဲဒၣ်လၢကျိၣ်စ့တၢ်ဂ့ၢ်ကီ ခီဖျိလၢ အဝဲကွၢ်ဝဲဒၣ် porn သ့ၣ်တဖၣ်ဒီး ပှ့ၤကွၢ်ဝဲဒၣ်အါတလၢမ့ၢ်ဂ့ၤ တကးဒံးဘၣ်န့ၣ် အဝဲဂဲၤလိာ်ကွဲဝဲဒၣ်နီၤ တၢ်တၤကျိၣ်တၤစ့သ့ၣ်တဖၣ်မ့ၢ်ဂ့ၤန့ၣ်လီၤနီၤ. ဒီးတၢ်စံးဝဲဒၣ်လၢအပူၤကွံာ်စ့ၢ်ကီးန့ၣ် Chris ဒၣ်ဝဲနီၤ, အဝဲမံၤလၢ Chris နီၤ, မ့တမ့ၢ်ဒီးကိးလၢ Jim သ့စ့ၢ်ကီးလီၤ. Chris ဒၣ်ဝဲန့ၣ် အဝဲ drug ဝဲဒၣ်နီၤ, ဒုးအီၣ်ဝဲဒၣ်အမါတၢ်မူၤတၢ်ဘှီနီၤ, ကဲထီၣ်သးတဘျီခံဘျီလၢအပူၤကွံာ် 6 နံၣ်နီၤ. အတဲဝဲဒၣ်လၢတၢ်မူၤတၢ်ဘှီလီၤနာ်က့ တၢ်မူၤတၢ်ဘှီဒ်လဲၣ်တကလုာ်အီၤဒ်န့ၣ် ပတသ့ၣ်ညါဘၣ်နီၤ. အဝဲန့ၣ်အမါအဒီပုၢ်ဝဲၢ်မုၣ်တဝဲက့ၤတဲပျါက့ၤဝဲဒၣ်နီၤ. ဒီးလီၤဂာ်ဝဲဒၣ်လၢနီၤ အဝဲသ့ၣ်အိၣ်ဝဲဒၣ်ဒီးဟံၣ်ဖိဃီဖိတၢ်ဂ့ၢ်ကီ ဘၣ်ဆၣ်ဒီးနီၤ အဝဲ အမါမ့ၢ်အဲၣ်ဒိးလီၤဖးဒီးအီၤန့ၣ် အဝဲက့ၤဆီၣ်ကဒါက့ၤဝဲဒၣ်အမါဘျီဒ်န့ၣ်နီၤ, အမါန့ၣ် ပကတဲဒ်လဲၣ်နီၤ, တလီၤဖးဒီးအီၤဘၣ်နီၤ, မၤဒ်န့ၣ်ကဒံကဒါတဝဲ ဒီးတုၤဝဲဒၣ်လၢ December 2022 ဖဲန့ၣ်န့ၣ် တဲဒၣ်လၢ James တဝဲန့ၣ် အဝဲ report နီၤ ပာ်ဖျါထီၣ်ဝဲဒၣ်လၢအအဲၣ်ဒိးလီၤဖးဝဲဒၣ်နီၤ, အဲၣ်ဒိးလီၤဖးဝဲဒၣ် ဒီးတဲဝဲဒၣ် ဘၣ်ဆၣ်ဒီးလၢခံန့ၣ် တဲဝဲဒၣ်လၢအမါတဝဲန့ၣ် depressed နီၤ, စံးတၢ်န့ၣ် အဘၣ်ဒ်သိး စိတ်ကျရောဂါနီၤ, ဘျီဒ်န့ၣ် suicidal နီၤ, လၢကကူၣ်မၤသံလီၤဝဲဒၣ်အသးဒ်ဒံးဘၣ်သ့ၣ်နီၤ, ဒီး အဝဲတဝဲန့ၣ်နီၤ တလီၤဖးဝဲဒၣ်အမါဘၣ်နီၤ, တလီၤဖးဝဲဒၣ်အမါဘၣ်နီၤ, ဘၣ်ဆၣ်ဒီးအဝဲ လီၤဂာ်ဝဲဒၣ်လၢ အသူၣ်တအိၣ်သးတအိၣ်လၢကဲၤဆိအမါဘၣ်နီၤ, ဒီးဖဲအံၤန့ၣ်နီၤ အဝဲစးထီၣ်ရ့ဝဲဒၣ်ဒီး စးထီၣ်ရ့ဝဲဒၣ်ဒီးပှၤပိာ်မုၣ်အသီတဂၤနီၤ, စံးတၢ်န့ၣ် အအဲၣ်ဘၢဝဲဒၣ်အမါကဲထီၣ်ဝဲဒၣ်ဆံးယံာ်ဆံးမီၢ်ဒီး ပှဲၤလါလၢအပှဲၤနံၣ်လဲၣ်အီၤဒ်န့ၣ် တၢ်တသ့ၣ်ညါလီၤတံၢ်ဘၣ်, ဒီးအဝဲန့ၣ်တၢ်ပိာ်မုၣ်တဂၤန့ၣ် ကဲစ့ၢ်ကီးဝဲဒၣ် မဲကသံၣ်သရၣ်မုၣ်လၢ Texas နီၤ, မဲကသံၣ်သရၣ်မုၣ်လၢ Texas ဒီး ပာ်ဖျါထီၣ်ဝဲဒၣ်လၢ ဘၣ်သ့ၣ်သ့ၣ် အဝဲသ့ၣ်ထံၣ်လိာ်သးလၢ ဒ်သိးအလဲၤဝဲဒၣ်မဲကသံၣ်သရၣ် အ conference နီၤ, တၢ်အိၣ်ဖှိၣ်ဖးဒိၣ်ကန့ၣ်ဒီး ဘၣ်တသ့ၣ်အထံၣ်လိာ်သးနီၤ. ဘၣ်မနုၤဃိလဲၣ် ဖဲအံၤန့ၣ် အဝဲသ့ၣ်စးထီၣ်ထံၣ်လိာ်သးအခီၣ်ထံးခီၣ်ဘိဒီး စးထီၣ်အဝဲန့ၣ် တၢ်ဂ့ၢ်တၢ်ကျိၤကဲထီၣ်ဒ်လဲၣ်အီၤဒ်န့ၣ် ပှၤတသ့ၣ်ညါဘၣ်ဒီး ပှၤဆိကမိၣ်ဝဲဒၣ်လၢကဘၣ်မ့ၢ်ဒၣ်လၢအထံၣ်လိာ်သး ဖဲလၢအလဲၤဝဲဒၣ်လၢမဲကသံၣ်သရၣ် conference ဒ်န့ၣ် ဒီးသု ready လံဧါနီၤ, သုကွၢ်ဝဲဒၣ် mistress တဂၤအံၤနီၤ, ဒီးဒိၣ်တၢ်ဂ့ၤစ့ၢ်ကီးလီၤနီၤ. ဒီးအဝဲအံၤန့ၣ်နီၤ မ့ၢ်ဝဲဒၣ် mistress နီၤ, စံးတၢ်န့ၣ် အဝဲ တၢ်ပိာ်မုၣ်လၢအအဲၣ်ဘၢဝဲဒၣ်ဒီးအမါနီၤ, ဒီးအဝဲ တၢ်ပိာ်မုၣ်တဂၤအံၤန့ၣ် အဝဲအိၣ်စ့ၢ်ကီးဝဲဒၣ်ဒီးအဟံၣ်ဖိဃီဖိလီၤနီၤ, ဒီး အကဲဝဲဒၣ်ကသံၣ်သရၣ်မုၣ်နီၤ, အကဲဒၣ် ကသံၣ်သရၣ်မုၣ်လၢအကွၢ်ထွဲဒၣ်ပှၤထးခိၣ်သ့ၣ်မဲသ့ၣ်စ့ၢ်ကီးလီၤမ့ၢ်နီၤ, လၢအမံၤမ့ၢ်ဒၣ် Karen Kane, ဒီးအသးနံၣ်အိၣ်ဝဲဒၣ် 49 နံၣ်နီၤ, ဒီးအဝဲအိၣ်ဝဲဒၣ်လၢ Texas ဒၣ်ဝဲနီၤ, ဒီး မ့မ့ၢ်ဝဲဒၣ်လၢနီၤ Karen အီၤဒ်န့ၣ် အဝဲကလီၤဖးဝဲဒၣ်အဝၤလီၤနီၤ, အဝဲတီထီၣ်ပာ်စၢၤဒၣ် divorce ဝံၤလံမ့ၢ်နီၤ, စံးတၢ်န့ၣ် နကလီၤဖးသ့ၣ်နာ်က့ နတီထီၣ်လံလဲၣ်န့ၣ် တံာ်တာ်ဒံးဝဲဒၣ်အစှၤကတၢၢ်တနံၣ်ခံနံၣ်မ့ၢ်ဧါနီၤ, နာ်က့အဝဲလီၤဖးဒီးအဝၤလံမ့ၢ်, မ့ၢ်ဘၣ်တဲန့ၣ် တမ့ၢ်လၢအအိၣ်တပူၤဃီလၢၤဘၣ်, အဝဲလီၤဖးလံ, အိၣ်ဒၣ်လီၤလၢအိၣ်ခိးဝဲဒၣ်လၢ လံာ်လီၤဖးတဘ့ၣ်န့ၣ် ကဟဲလီၤက့ၤကန့ၣ်လီၤမ့ၢ်နီၤ. အဃိန့ၣ် မ့ၢ်ကသံၣ်သရၣ်မုၣ်တဂၤအံၤစ့ၢ်ကီးန့ၣ် အဝဲအိၣ်ဝဲဒၣ်ဒီးဟံၣ်ဖိဃီဖိက့နီၤ, ဘၣ်ယၤဟံၣ်ဖိဃီဖိအဂီၤန့ၣ် အိၣ်ဝဲဒၣ်ဖဲအံၤစ့ၢ်နီၤ, one second နီၤ, ယလဲၤမၤန့ၢ်ဃာ်က့မ့ၢ်နီၤ, အိၣ်ဝဲဒၣ်လၢဖဲလဲၣ်, okay နီၤ, ဒီး အိၣ်ဝဲဒၣ်ဒီးအဖိခံဂၤနီၤ, အဝဲန့ၣ်အဝၤဒီးအဝဲအဖိမုၣ်ဒီးအဖိခွါနီၤ, အဃိသတးန့ၣ် လီၤဂာ်လၢ အဖိမုၣ်ဖိခွါသ့ၣ်အီၤဒ်န့ၣ် ဒိၣ်တုာ်ခိၣ်ပှဲၤလံမ့ၢ်နီၤ, စံးတၢ်န့ၣ် အသးနံၣ်ကအိၣ်ဝဲဒၣ်လၢ 18 နံၣ်ဒီးအဖီခိၣ်လံနီၤ, ဒီးအဝဲန့ၣ် လီၤဖးဝဲဒၣ်ဒီးအဝၤလံနီၤ, ဒီး ဖဲအံၤန့ၣ်နီၤ ကသံၣ်သရၣ်တဂၤအံၤန့ၣ်နီၤ အဝဲတဝဲန့ၣ်နီၤ အဲၣ်ဘၢဝဲဒၣ်အမါလၢကသံၣ်သရၣ်မုၣ်တဂၤအံၤနီၤ, ဒီးတဲဝဲဒၣ်လၢနီၤ အဝဲသ့ၣ်ဆှၢလိာ်ဝဲဒၣ်သး email သ့ၣ်နီၤ, ကသံၣ်သရၣ်မုၣ်န့ၣ် အိၣ်ဝဲဒၣ်ဝ့ၢ်န့ၣ် အမံၤမ့ၢ်ဒၣ် Marble Falls လၢအိၣ်ဝဲဒၣ်လၢ Texas ဖဲန့ၣ်မ့ၢ်နီၤ, ဒီး အဝဲသ့ၣ် text လိာ်သး message သ့ၣ် ဆှၢလိာ်သး email သ့ၣ်မတၤသ့ၣ်န့ၣ်နီၤ ကဲဒၣ်ဒ်သိး sexual မ့ၢ်နီၤ, ဒ်သိးတဲ အဲၣ်ဒိးအဲၣ်ကွံ တၢ်ဂ့ၢ်တၢ်ကျိၤတၢ်တဖၣ်န့ၣ်မ့ၢ်နီၤ, တလိၣ်တဲပျးသုလၢၤဘၣ်မ့ၢ်ဧါနီၤ, အါတက့ၢ်န့ၣ် အ message န့ၣ် ကဲဝဲဒၣ်တၢ်သ့ၣ်တဖၣ်န့ၣ်မ့ၢ်နီၤ, လၢအဝဲသ့ၣ်အဝဲန့ၣ်ခံဂၤန့ၣ်နီၤ တဲလိာ်သးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်, ဒီး တဲဝဲဒၣ်မ့ၢ်နီၤ အဝဲန့ၣ် Karen တဝဲန့ၣ် ကိးဝဲဒၣ် James နီၤ လၢ honey မ့ၢ်နီၤ, honey ဒီးကွဲးလီၤဝဲသးလံာ်သ့ၣ်န့ၣ်နီၤ အကတၢၢ်န့ၣ် ကွဲးလီၤဝဲဒၣ်လၢ I love you နီၤ ဒ်ဘၣ်သ့ၣ်မ့ၢ်နီၤ, ဒီးပလံးတဝဲန့ၣ်နီၤ နုာ်လီၤဃုဝဲဒၣ် ကသံၣ်သရၣ်ဝဲအံၤ email သ့ၣ်တဖၣ်မ့ၢ်နီၤ, ဒီးထံၣ်ဝဲဒၣ်လၢနီၤ မုၢ်တနံၤဃီလၢအဝဲထၢနုာ်ဝဲဒၣ်တၢ်စံးတၢ်ပျၢ်လၢအမါ protein shake နီၤ လၢအတၢ်အီပူၤဒၣ်ဝဲန့ၣ်နီၤ, တၢ်တနံၤန့ၣ်နီၤ အဝဲပှ့ၤန့ၢ်စ့ၢ်ကီးဝဲဒၣ် ကဘီယူၤလဲၤမးလၢအ mistress အဂီၢ်နီၤ, လၢအဝဲန့ၣ် အတၢ်ပိာ်မုၣ်အဂီၢ်ဒၣ်ဝဲ ဒီးအဝဲန့ၣ် အတၢ်ပိာ်မုၣ်န့ၣ် ဟဲထီၣ်ဝဲဒၣ်လၢ Colorado ဒီးအဝဲသ့ၣ်လဲၤထံၣ်လိာ်သးနီၤ, အဃိသတးန့ၣ် အသးအၢတဘၢဘၢညါနီၤ, အမါတဝဲန့ၣ် အဝဲဘုၣ်ဝဲဒၣ်လၢကသံၣ် ဒီးလၢန့ၣ်အီၤန့ၣ် လဲၤခီၣ်ထံၣ်လိာ်သးလၢအဝဲန့ၣ်ပိာ်မုၣ်အဂၤတဂၤမ့ၢ်နီၤ, ဒီး ယ internet ဝဲအံၤန့ၣ်နီၤ မၤသးကဘှံးကဘှၣ်ဟီသ့နီၤ, ယကကွၢ်လီၤစၢ်ဝဲ comment နီၤ what is it? Okay နီၤ, ဒီး တကးဒံးဘၣ်န့ၣ်နီၤ တဲဝဲဒၣ်လၢ ဖဲအံၤန့ၣ်နီၤ Chris ဒၣ်ဝဲနီၤ စံးတၢ်န့ၣ် ကသံၣ်သရၣ်တဂၤဒၣ်ဝဲအံၤန့ၣ် အဝဲပှ့ၤန့ၢ်ဝဲဒၣ်ကဘီယူၤလဲၤမးလၢ အဝဲန့ၣ် တၢ်ပိာ်မုၣ်အဂီၢ်န့ၣ်နီၤ လၢလါမၤရှး 8 သီ လါမၤရှးသီ 10 ဒၣ်ဝဲဖဲန့ၣ်နီၤ, ဒီးအဝဲအမါဒၣ်ဝဲလဲၤထီၣ်ဝဲဒၣ်တၢ်ဆါဟံၣ်န့ၣ် လါမၤရှး 9 သီ ဒီးလါမၤရှး 14 သီနီၤ, အဃိသတးန့ၣ်နီၤ အဝဲဒၣ်ဝဲန့ၣ် ထၢနုာ်ဝဲဒၣ်တၢ်စုၣ်နီၤ ဘုၣ်ဝဲဒၣ်အမါလၢတၢ်စုၣ်တၢ်ပျၢ်န့ၣ်နီၤ တဘျုးဘျီညါနီၤ တမ့ၢ်ဝဲဒၣ်တဘျီဘၣ်နီၤ, ထၢနုာ်ဝဲဒၣ်တဘျီတစဲး တဘျီတစဲးဒၣ်ဝဲနီၤ, ဘၣ်မနုၤဃိလဲၣ် တအဲၣ်ဒိးဝဲဒၣ်လၢ ကဲထီၣ်ဝဲဒၣ်တတူၢ်ကလာ်ဘျီဃီဒီးအမါသံဘၣ်နီၤ, ဘၣ်မနုၤဃိလဲၣ် အဲၣ်ဒိးဝဲဒၣ်လၢ ကသံၣ်သရၣ်ဒၣ်ဝဲန့ၣ် ကဆိကမိၣ်ဝဲဒၣ်လၢ ပှၤကဆိကမိၣ်ဒၣ်လၢ အမါဝဲအံၤဆိက့ခဲအံၤခဲအံၤဒ်န့ၣ်မ့ၢ်နီၤ, အဃိန့ၣ် အဝဲဘုၣ်ဝဲဒၣ်အမါလၢ ကသံၣ်ဒၣ်ဝဲန့ၣ်နီၤ တဘျုးဘျီညါနီၤ, ဒီးအမါဒၣ်ဝဲန့ၣ် ထီၣ်တၢ်ဆါဟံၣ်လၢလါမၤရှး 9 သီတဘျီဒီး 14 သီတဘျီနီၤ, ဒီး အဝဲန့ၣ်နီၤ ပှ့ၤစ့ၢ်ကီးဝဲဒၣ် ကဘီယူၤလဲၤမးနီၤ လၢတၢ်ပိာ်မုၣ်ကဟဲအိၣ်ကိးလၢ Colorado အဂီၢ်နီၤ, လၢလါမၤရှး 16 သီဖဲန့ၣ် ဒီးလါမၤရှးအသီ 10 ဖဲန့ၣ်နီၤ, sorry, လါမးရှး 16 သီဖဲန့ၣ်ဒီး လါမးရှးအသီ 20 ဖဲန့ၣ်စ့ၢ်ကီးနီၤ, ပှ့ၤပာ်စ့ၢ်ကီးဒၣ်ကဘီယူၤလက်မနီၤ. ဘၣ်ဆၣ်ဒီးအဝဲမၤတဝဲန့ၣ်နီၤ လဲၤထီၣ်ဝဲဒၣ်တၢ်ဆါဟံၣ်လၢခံကတၢၢ်တဘျီန့ၣ် မ့ၢ်ဝဲဒၣ် လါမးရှး 15 သီနီၤ. လါမးရှး 15 သီဖဲန့ၣ်န့ၣ် အဝဲလဲၤထီၣ်ဝဲဒၣ်တၢ်ဆါဟံၣ်လၢခံကတၢၢ်တဘျီဒီးသံဝဲဒၣ်နီၤ. အဝဲန့ၣ် Angela တဝဲန့ၣ် Angela တဝဲန့ၣ် သံဝဲဒၣ်နီၤ လၢလဲၤထီၣ်ဝဲဒၣ်တၢ်ဆါဟံၣ်လၢခံကတၢၢ်တဘျီန့ၣ် ဒီး လီၤဂာ်ဝဲဒၣ်လၢနီၤ ကသံၣ်သရၣ်ဝဲအံၤန့ၣ်နီၤ ဖဲလၢအမါတဝဲန့ၣ် ဆိးက့ကသံဆၢကတီၢ်ဒၣ်လဲာ်န့ၣ်နီၤ အဝဲတဝဲန့ၣ်နီၤ ချဲးချီဝဲဒၣ်နီၤ လၢချဲးချီဒီးလၢ တၢ်ပိာ်မုၣ်ဒၣ်ဝဲန့ၣ်နီၤ. ဘျီဒ်န့ၣ်နီၤ အဝဲန့ၣ် မ့မ့ၢ်ဝဲဒၣ်လၢတၢ်ပိာ်မုၣ်တဂၤနီၤ လၢအဝဲအဲၣ်ဘၢဝဲဒၣ်ဒီးအမါနီၤ လၢအမံၤမ့ၢ်ဒၣ် Carrie King အီၤဒ်န့ၣ် အဝဲသ့ၣ်လီၤဖးဝဲဒၣ်နီၤ လၢ November 2022 နီၤ November လံၤလံၤန့ၣ် အဝဲတီထီၣ်ဘၣ်စၢၤဒၣ် divorce လံမ့ၢ်နီၤ. ဒီးအဖိခံဂၤသ့ၣ်ဒိးတုၤခိၣ်ပှဲၤဝဲဒၣ်လံနီၤ. ဒီးဖဲဖဲအံၤန့ၣ် တဲဝဲဒၣ်လၢ ဖဲလၢကသံၣ်သရၣ်ဝဲအံၤန့ၣ် အမါတဝဲသံဝဲဒၣ်နီၤ သံဝဲဒၣ်လၢလါမးရှး 15 သီအနံၤအီၤဒ်န့ၣ်နီၤ အဝဲန့ၣ်အတၢ်ပိာ်မုၣ်ဝဲန့ၣ်အီၤဒ်န့ၣ် တဟဲလၢၤဝဲဘၣ်နီၤ တဟဲလၢၤလၢ Colorado ဘၣ်. မ့မ့ၢ်တခီန့ၣ် ဆှၢန့ၢ်ဝဲဒၣ်အီၤလံာ်ဘျီဒ် ကွဲးန့ၢ်ဝဲဒၣ်အီၤ message အ email မ့ၢ်နီၤ ဒီးတဲဝဲဒၣ်လၢ ယသ့ၣ်ညါဝဲဒၣ်လၢနီၤ တၢ်ဝဲအံၤန့ၣ် ကမ့ၢ်တၢ်ကီတၢ်ခဲဖးဒိၣ်လၢနဂီၢ် ဒီးယနၢ်ပၢၢ်ဝဲဒၣ် ဒီးယကဆီၣ်ထွဲဝဲဒၣ် ကွၢ်လၢတၢ်လၢနကဘၣ်မၤဝဲဒၣ် ခဲလၢာ်ခဲဆ့မ့ၢ်နီၤ. ဘျီဒ်န့ၣ် တဲဒၣ်လၢယအဲၣ်ဒိးမၤမုာ်ထီၣ်နသး ဘၣ်ဆၣ်ဒီး ယတအိၣ်ဘူးဒီးနၤစ့ၢ်ကီးဘၣ်. ဒ်န့ၣ်အသိးန့ၣ်နီၤ နမါသံတၢ်အံၤဒီး တၢ်သးအုးကဘၣ်စ့ၢ်ကီးနၤတကးဒံးဘၣ်န့ၣ်နီၤ နမါဟံၣ်ဖိဃီဖိသ့ၣ်စ့ၢ်ကီးန့ၣ်နီၤ ကသးအုးတၢ်ဒိၣ်မးအဃိန့ၣ် ယတအဲၣ်ဒိးဟဲဒီး ယတအဲၣ်ဒိးပာ်ဖျါထီၣ်ယသးဒီး ကဲထီၣ်ဝဲဒၣ်ဒ်သိး ဖဲလၢအဝဲသ့ၣ်သူၣ်အုးသးအုးဝဲဆၢကတီၢ်ဒီး ယဟဲပာ်ဖျါထီၣ်သးဒ်သိးယကဲနသကိးဘၣ်မ့ၢ်နီၤ. အဃိန့ၣ် ယဆိကမိၣ်န့ၣ် ကသံၣ်သရၣ်မုၣ်တဂၤအံၤန့ၣ်နီၤ အသးဂ့ၤတမျိုးက့မ့ၢ်နီၤ စံးတၢ်န့ၣ် အဝဲတသ့ၣ်ညါဝဲဒၣ်လၢ ယဆိကမိၣ်တသ့ၣ်ညါဝဲဒၣ်လၢကသံၣ်သရၣ်တဂၤအံၤန့ၣ် ကူၣ်သံဝဲဒၣ်အကစၢ်အမါဘၣ်နီၤ. ဘၣ်မနုၤဃိလဲၣ် အဝဲကွဲးဝဲဒၣ်လံာ်အဖီခိၣ်န့ၣ်နီၤ တတဲဒၣ်လၢ သးခုညါတၢ်တဂၤအံၤသံလံ ပကိးဘၣ်ခံ ညီနုၢ်န့ၣ်မ့ၢ်နီၤ. ညီနုၢ်န့ၣ် ပှၤလၢအဲၣ်ဘၢသးန့ၣ်နီၤ ပှၤတဂၤ ဒ်သိးပှၤလၢ ဝဲတဂၤမ့ၢ်သံန့ၣ် အသူၣ်ခုသးခုကၢ်န့ၣ်မ့ၢ်နီၤ. နာ်က့အဝဲအီၤဒ်န့ၣ် တဲဒၣ်လၢ သးတမုာ်ဘၣ်မ့ၢ်နီၤ ယတအဲၣ်ဒိးဟဲဘၣ် ခီဖျိလၢ နမါဟံၣ်ဖိဃီဖိဒီးကသူၣ်အုးသးအုးတၢ်ဒီး ယမ့ၢ်ဟဲကၢ်န့ၣ်ဒီး လီၤဂာ်ဝဲဒၣ်ဒ်သိးယဟဲပာ်မၤသးလၢအဝဲသ့ၣ်ကျါနီၤ. အဃိန့ၣ် အဝဲတဟဲလၢၤလၢ Colorado ဘၣ်. ဒီး ပလံးသ့ၣ်စံးကွၢ်ဝဲဒၣ် အဝဲသ့ၣ်အ text အီၤဒ်န့ၣ်နီၤ ပလံးသ့ၣ်တထံၣ်စ့ၢ်ကီးဝဲဒၣ်လၢ ကသံၣ်သရၣ်မုၣ်ဝဲအံၤန့ၣ် ပာ်ဃုာ်ပာ်ဂီၢ်ဝဲဒၣ်လၢတၢ်မၤသံတခါအံၤဘၣ်မ့ၢ်နီၤ. ကသံၣ်သရၣ်မုၣ်တဂၤလၢအဝဲအဲၣ်ဘၢန့ၣ် တပာ်ဃုာ်ပာ်ဂီၢ်ဘၣ်မ့ၢ် စံးတၢ်န့ၣ် အဝဲတမ့ၢ်လၢအဆီၣ်ထွဲ တမ့ၢ်လၢအဟ့ၣ်ကူၣ်ဟ့ၣ်ဖးဒီး တမ့ၢ်လၢအသးခုဝဲစ့ၢ်ကီးဘၣ်နီၤ. ဒီးတကးဒံးဘၣ်န့ၣ် ပကတဲဒ်လဲၣ်နီၤ အဲၣ်ဘၢလိာ်သးဒ်န့ၣ် တၢ်ကမၣ်တခါမ့ၢ်မ့ၢ်ဧါနီၤ. ဘၣ်ဆၣ်ဒီးယအဲၣ်ဒိးစံးဝဲဒၣ်ထဲလီၤလၢတၢ်မၤသံတခါန့ၣ်န့ၣ် အဝဲတပာ်ဃုာ်ပာ်ဂီၢ်ဘၣ်မ့ၢ်နီၤ. တပာ်ဃုာ်ပာ်ဂီၢ်ဘၣ် တကးဒံးဘၣ်န့ၣ်နီၤ အဝဲတဝဲစးထီၣ်ဝဲဒၣ်လၢ တၢ်ဂ့ၢ်ဟဲဖျါထီၣ်ဝဲဒၣ်လၢကသံၣ်သရၣ်တဂၤအံၤ မၤသံဘုၣ်သံအကစၢ်အမါအီၤန့ၣ်န့ၣ် အဝဲထုးဖးအသးလီၤမ့ၢ်နီၤ. အဝဲတမၤဃုာ်လၢၤဝဲဒၣ် ကသံၣ်သရၣ်တဂၤအံၤန့ၣ်လၢၤဘၣ်နီၤ. အဝဲတမၤဃုာ်လၢၤဝဲဒၣ်ဘၣ်နီၤ. အဝဲန့ၣ်ပာ်ဖျါထီၣ်ဝဲဒၣ်ဒ်အံၤနီၤ. ဒီး Angela န့ၣ်နီၤ ဒီး Chris န့ၣ် ဒ်သိးယတဲမုၢ်ကၢၢ်နီၤ အဝဲသ့ၣ်အဖိဝဲဒၣ် ခဲလၢာ်န့ၣ် ခဲလၢာ်န့ၣ် ဃုဂၤမ့ၢ်နီၤ. ဒီး Angela တဝဲန့ၣ် ထီၣ်တၢ်ဆါဟံၣ်လၢ 15 သီနီၤ. ဘၣ်ဆၣ်ဒီးအသံဝဲဒၣ်လၢ 19 သီနီၤ. Sorry တဲမုၢ်ကၢၢ်ကမၣ်နီၤ. အထီၣ်တၢ်ဆါဟံၣ် 15 သီ ဘၣ်ဆၣ်ဒီး ဒ်သိးတၢ်စုၣ်တၢ်ပျၢ်သ့ၣ်န့ၣ် နမ့ၢ်အီၣ်ဘၣ်န့ၣ် နကလံၤကမီၤနသူၣ်နသးသ့ၣ် အဝဲဟးဂီၤန့ၣ် မၤဟးဂီၤကွံာ်ဝဲဒၣ်ခဲလၢာ်ခဲဆ့အဃိန့ၣ် နတသံတဘျီဃီဘၣ် နာ်က့သ့ၣ် လီၤဂာ်ဝဲဒၣ်ဒ်သိး brain dead မ့ၢ်နီၤ. နခိၣ်နူာ်ဒၣ်ဝဲန့ၣ် သံဘၣ်စၢၤလံ. ဒီးတၢ်လၢနမိၢ်ပှၢ်ဝဲအံၤန့ၣ် တၢ်လၢအ control န့ၣ်ကဲဒၣ်နခိၣ်နူာ်လီၤမ့ၢ်ဧါနီၤ. နခိၣ်နူာ်ဒၣ်ဝဲန့ၣ် ဒ်သိး လီၤဂာ်ဝဲဒၣ်ဒ်သိး remote တဖျၢၣ်နီၤ. နဟၢဖၢသးဝံၤဧါ နဘၣ်သးအီထံဧါနီၤ နဘၣ်မၤမနုၤမနုၤတၢ်န့ၣ် နခိၣ်နူာ် control ခဲလၢာ်. ဒီးနခိၣ်နူာ်တဖျၢၣ်န့ၣ် မ့ၢ်သံအီၤဒ်န့ၣ် နမိၢ်ပှၢ်ဝဲအံၤန့ၣ် မ့ၢ်ကသါဒ်ဒၣ်လဲာ်န့ၣ်နီၤ တၢ်မနုၤအဘျုးတအိၣ်လၢၤနီတမံၤဘၣ်မ့ၢ်နီၤ. အိၣ်ဒၣ်လီၤလၢနကဲဝဲဒၣ်လၢတၢ်ကသါကျီတဒုလီၤနီၤ. နဟူးဂဲၤဒီးတၢ်မနုၤမတၤတအိၣ်လၢၤဘၣ်န့ၣ်. အဃိန့ၣ် Angela တဝဲန့ၣ် Angela တဝဲန့ၣ် အဝဲ brain dead နီၤ အခိၣ်နူာ်တဝဲန့ၣ် သံဘၣ်စၢၤဝဲဒၣ် ဒီးလၢ 19 သီဖဲန့ၣ်န့ၣ်နီၤ အဝဲတဝဲန့ၣ် တၢ်ဖျိးလီၤကွံာ်ဝဲဒၣ် life support မ့ၢ်နီၤ. စံးတၢ်န့ၣ် အသံဝဲဒၣ်လံနီၤ ဒီးတၢ်တဝဲန့ၣ် ထီထီၣ်လၢ oxygen သ့ၣ်မတၤသ့ၣ်ဘၣ်နီၤ. ဒီး investigators နီၤ ပလံးလၢအဃိထံသ့ၣ်ညါတၢ်န့ၣ်နီၤ အဝဲသ့ၣ်န့ၣ် ပာ်ဖျါထီၣ်ဝဲဒၣ်လၢနီၤ Chris ဒၣ်ဝဲနီၤ, ကသံၣ်သရၣ်တဂၤဒၣ်ဝဲအံၤန့ၣ် ထၢနုာ်ဝဲဒၣ် potassium cyanide လၢအကဲဝဲဒၣ် တၢ်စုၣ်တၢ်ပျၢ်ဒၣ်ဝဲနီၤ, လၢအမါအ protein ပူၤဒၣ်ဝဲနီၤ, ဒီးအဝဲကွၢ်ဝဲဒၣ် YouTube video နီၤ, အဝဲကွၢ်ဝဲဒၣ် YouTube video လၢတချုးဒ်လၢအမၤတၢ်ဒံးဘၣ်န့ၣ်နီၤ, ဃုသ့ၣ်ညါဆိဘၣ်ကဲဒၣ် ဒ်သိးကဘုၣ်သံပှၤတဂၤန့ၣ် ဒ်သိးပှၤသုတသ့ၣ်ညါတဂ့ၤ ဒီးအကသံဝဲဒၣ်ဒီးပှၤဃုဝဲဒၣ်တၢ်စုၣ်တၢ်ပျၢ် သုတဘၣ်တဂ့ၤနီၤ, အဝဲဒၣ်ဝဲန့ၣ် ဃုဘၣ်ကဲဒၣ် ကွၢ်ဝဲဒၣ်လၢ YouTube video ဒၣ်ဝဲနီၤ, ကွၢ်ဝဲဒၣ်အဝဲန့ၣ် top five undetectable poison နီၤ, တၢ်စုၣ်တၢ်ပျၢ်ယဲၢ်ကလုာ်လၢပှၤဃုအီၤတဘၣ်ဘၣ်နီၤ, ဒီးဖဲလၢအမါအီဝဲဒၣ် protein shake သၢတဘျီခါန့ၣ် အမါဒၣ်ဝဲန့ၣ် အခိၣ်မူနၢ်မူဒီးတၢ်ဘၣ်အီၤတမုာ်ဘၣ်န့ၣ် တဲဝဲဒၣ် အတဲပျးဝၤမ့ၢ်နီၤ, တဲဒၣ်လၢယအီတၢ်တခါအံၤအီၤဒ်န့ၣ်နီၤ, တၢ်ဘၣ်ယၤတမုာ်ဘၣ်မ့ၢ်နီၤ, စးထီၣ်ဝဲဒၣ်ဒ်သိးလၢ တၢ်ခိၣ်မူနၢ်မူဒီးအဝဲန့ၣ် ဟးတကျၢၤဘၣ်ဒီးအဝၤတဲဝဲဒၣ်အီၤလၢ အဝၤတဲဆၢကဒါက့ၤအီၤမ့ၢ်နီၤ, ယကတဲပျးနၤလီၤနီၤ, ယတဘုၣ်နၤလၢတၢ်စုၣ်တၢ်ပျၢ်ဘၣ်နီၤ, တဲဒၣ်ဒ်န့ၣ်နီၤ, ဒီး ဖဲလၢလါမၤရှး 14 သီဒၣ်ဝဲန့ၣ်နီၤ, အဝဲထီၣ်ဆါအံၤန့ၣ် အဝဲ တဲဝဲဒၣ်အဝၤမ့ၢ်နီၤ, တဲဝဲဒၣ်အဝၤလၢ there's a poison they don't test for နီၤ, ဒီးတဲဝဲဒၣ်အဝၤလၢနီၤ အဝဲန့ၣ် တၢ်စုၣ်တၢ်ပျၢ်အိၣ်နီၤဝဲဒၣ်လၢပှၤတစ့းကွၢ်ဘၣ်မ့ၢ်နီၤ. အဃိသတးန့ၣ် အဒိ Angela တဂၤအံၤ မ့ၢ်သံတၢ်အုၣ်ကီၤအဂၤမ့ၢ်တအိၣ်ဘၣ်န့ၣ် ဘၣ်သ့ၣ်သ့ၣ်ပှၤကဆိကမိၣ်ဝဲဒၣ်လၢ အသံဝဲဒၣ်လၢတၢ်ဆူးတၢ်ဆါအဃိလီၤ. ဘၣ်မနုၤဃိလဲၣ် အဝၤတဝဲန့ၣ်နီၤ ဘၣ်တၢ်သ့ၣ်ညါအီၤဒ်အမ့ၢ်ဒၣ် ပၢ်တဂၤလၢအအဲၣ်ဟံၣ်ဖိဃီဖိနီၤ, ပၢ်တဂၤလၢအအဲၣ်အမါ, ပၢ်တဂၤလၢန့ၣ်နီၤ ပှၤထံၣ်အီၤဒ်သိးအမ့ၢ်ဝဲဒၣ်ကသံၣ်သရၣ်လၢအသူၣ်ဂ့ၤသးဝါမ့ၢ်ဧါနီၤ. အဃိသတးန့ၣ် ဘၣ်ဆၣ်ဒီးတၢ်အုၣ်ကီၤသ့ၣ်တဖၣ်အိၣ်တ့ၢ်ဝဲဒၣ် ဘၣ်မနုၤဃိလဲၣ်နီၤ, အဝဲအပှၤမၤသကိးတၢ်ဒၣ်ဝဲနီၤ, အဝၤဒၣ်ဝဲအသကိးလၢအမၤသကိးတၢ်လၢ clinic ဒၣ်ဝဲလၢအဝဲအိးထီၣ်ဒၣ် မဲ အဝဲန့ၣ် တၢ်ဆါဟံၣ်ဒၢဒၣ်ဝဲဖဲန့ၣ် သံၣ်ဒၢနီၤ ခီလၢ နကကိးဒၣ်ဝဲဖဲန့ၣ်န့ၣ် အဝဲထံၣ်ဝဲဒၣ်လၢ တၢ်ဘိးဟဲဝဲဒၣ်နီၤ, ဒီးအသကိး ကသံၣ်သရၣ်အံၤတဲအီၤလၢတဘၣ်အိးထီၣ်တဂ့ၤနီၤ, ဘၣ်ဆၣ်ဒီးအဝဲလဲၤအိးထီၣ်ကမၣ်ဒီး ထံၣ်ဝဲဒၣ်လၢအကဲတၢ်စုၣ်တၢ်ပျၢ်ဒီးသ့ၣ်ညါဝဲဒၣ်လၢတၢ်စုၣ်တၢ်ပျၢ်ဆၢအံၤန့ၣ် ပှၤတသူ တလိၣ်သူလၢ အဝဲသ့ၣ်တၢ်ဖံးတၢ်မၤပူၤနီတဘျီဘၣ်အဃိန့ၣ် ဘၣ်ဆၣ်ဘၣ်တီၢ်ဝဲဒၣ်လၢ အဝဲန့ၣ် ကသံၣ်သရၣ်ဝဲအံၤအမါသံနီၤ, ဒီးလၢအဝဲဘုၣ်ဝဲဒၣ်အမါကသံၣ်စူၤသၢတဘျီခံတဘျီခါန့ၣ်က့ အဝဲလဲၤတဲဝဲဒၣ်လၢတၢ်မၤလီၤမး, တဲဝဲဒၣ်လၢ ယမါဆိကမိၣ်လၢယဘုၣ်သံအီၤဟီနီၤ, ကန့ၣ်မး ယမါဆိကမိၣ်လၢယဘုၣ်အီၤလၢကသံၣ်ဘုၣ်သ့ၣ်နီၤ, အဃိသတးန့ၣ် အသကိးတဝဲနီၤ ကနၣ်ဝဲဒၣ်တၢ်ခဲအံၤနီၤ, ပှၤတဂၤအံၤအမါတဲလၢအဘုၣ်သံအီၤဒီး အမါတဂၤအံၤန့ၣ် ထီၣ်တဆါဟံၣ်ဒီးအဝဲန့ၣ်သံတတုၤကလးကန့ၣ်, ဒီးတၢ်စုၣ်တၢ်ပျၢ်တဘိအံၤန့ၣ် ဟဲဝဲဒၣ်လၢ အဝဲ အဝဲၢ်ဒၢကၢအံၤနီၤ, ဒီး ပတဲတၢ်လဲၣ်နီၤ ပာ်ဖှိၣ်ဝဲဒၣ်တၢ်ဆၢဝဲအံၤဒ်နီၤ ပှၤဝဲအံၤဒ်န့ၣ် ဘၣ်မၤသံဝဲဒၣ်အမါလီၤနီၤ, အဃိသတးန့ၣ် အသကိးတဝဲန့ၣ်နီၤ report ထီၣ်ဝဲဒၣ်လၢ ပလံးမးနီၤ, ဒီးပလံးဃုဝဲဒၣ်အဝဲ computer သ့ၣ်မ့ၢ်ဂ့ၤ, ပလံးဃုဝဲဒၣ်အဝဲ email မ့ၢ် text message သ့ၣ်မ့ၢ်ဂ့ၤနီၤ, ဒီး ထံၣ်န့ၢ်ဝဲဒၣ်မးနီၤ ဒ်သိးအဝဲဃုကွၢ် video သ့ၣ်တဖၣ် တၢ်စုၣ်တၢ်ပျၢ်အဂ့ၢ်အကျိၤ ဘၣ်မၤသံပှၤလၢတၢ်စုၣ်တၢ်ပျၢ်ဒ်လဲၣ်ဒ်လဲၣ်နီၤ, အဃိသတးန့ၣ် နပာ်ဖှိၣ်ခဲလၢာ်ခဲဆ့အီၤဒ်န့ၣ်နီၤ လီၤတီက့ၤဝဲဒၣ်လၢတၢ်အစၢဖျါလီၤမးနီၤ, တၢ်ဆၢန့ၣ်နီၤ ပှၤတဂၤလၢအပှ့ၤတၢ်စုၣ်တၢ်ပျၢ်ဒီးအဃုတၢ်စုၣ်တၢ်ပျၢ် အမါဆိးက့ထီၣ်တတုၤကလးဒီးသံန့ၣ်နီၤ အဝဲမ့ၢ်ဒၣ်ပှၤတဂၤလၢနီၤ အဘုၣ်သံဝဲဒၣ်အမါလီၤနီၤ, အဃိန့ၣ်လီၤသးကညီၤဒိၣ်မးနီၤ, မါတဂၤလၢ အအဲၣ်ဝဲအဖျီဝဲဒၣ်အသးလၢအသးနံၣ် 20 လံၤလံၤနီၤ, ထီၣ်ပှၢ်နံၣ် 22 နံၣ် အဖိအိၣ်ဝဲဒၣ်လီၤအဲၣ်လီၤကွံဃုဂၤနီၤ, ဒီးအဝဲဘုၣ်သံဝဲဒၣ်အမါလၢအတၢ်သူၣ်လီသးကွံအတၢ်ကလုာ်ကလိၤနီၤ, အဃိန့ၣ်နီၤ ဘုၣ်သံဝဲဒၣ်အမါဒီးခဲအံၤန့ၣ် အဖိသ့ၣ်တဖၣ်န့ၣ် အမိၢ်ပၢ်တအိၣ်လၢၤနီတဂၤလၢၤဘၣ်နီၤ, ဘၣ်မနုၤဃိလဲၣ် အမိၢ်အီၤဒ်န့ၣ် အပၢ်မၤသံဝဲဒၣ်, ဒီးအပၢ်ဝဲအီၤဒ်န့ၣ် ကဘၣ်လီၤဘၣ်ဝဲဒၣ်လၢထးပူၤလၢအမၤသံတၢ်အဃိနီၤ, အဃိန့ၣ်နီၤ ဖိသ့ၣ်တဖၣ်နီၤ လီၤအဲၣ်လီၤကွံသ့ၣ်တဖၣ်အံၤန့ၣ်နီၤ ကဘၣ်အိၣ်သ့ၣ်ဖိၣ်ဃဲက့ၤဝဲဒၣ်နီၤ, အဃိန့ၣ် ကသံၣ်သရၣ်တဂၤအံၤန့ၣ် တချုးအမၤတၢ်န့ၣ် အတဆိကမိၣ်ဝဲလၢအဖိအဂီၢ်ဘၣ်ဟီဧါနီၤ, ဒီး နမ့ၢ်တအဲၣ်လၢပှၤတဂၤန့ၣ်နီၤ ကျဲအိၣ်နီၤ လၢ နတလိၣ်မၤသံဘၣ်နီၤ, ကျဲအိၣ်နီၤ နပာ်တ့ၢ်နဟံးလံၣ်လီၤဖး ပတဲဆါဝဲကတိၤ နာ်က့သ့ၣ်မ့ၢ်နီၤ တၢ်သ့ၣ်တဖၣ်နဘၣ်လဲၤခီဖျိလီၤမ့ၢ်ဧါနီၤ, နမ့ၢ်လီၤဖးန့ၣ် နဘၣ်လဲၤခီဖျိတၢ်ကလုာ်ကလုာ်နီၤ, တၢ်သူၣ်ဘၣ်ဒိသးဘၣ်ဒိနီၤ ကျိၣ်စ့တၢ်ဂ့ၢ်ကီဒီးနကဘၣ်တဲအါလိာ်သး, ဘၣ်ဆၣ်ဒီးနီၤ အဝဲန့ၣ် တၢ်လၢနဒုးအိၣ်ထီၣ်န့ၣ်နီၤ နကစၢ်ဘၣ်ရှဲလီၤမ့ၢ်ဧါနီၤ, နဟံးလိာ်သး နအဲၣ်လိာ်သး နဖျီသးဝံၤ ဒီး တၢ်လၢပှၤကညီအသးန့ၣ် အဆီတလဲသးသ့နီၤ, နကွၢ်ဝဲဒၣ်ဖဲအံၤနီၤ ဖျ သီသး 22 နံၣ်အတီၢ်ပူၤနီၤ ဖိအိၣ်လီၤအဲၣ်လီၤကွံဃုဂၤညါ, ဘၣ်ဆၣ်ဒီးမုၢ်တနံၤတဝဲန့ၣ်နီၤ တုၤမ့ၢ်လၢအတအဲၣ်လၢၤအမါဘၣ်န့ၣ်နီၤ ကူၣ်သံဝဲဒၣ်လဲာ်န့ၣ် အသးတူၢ်ဝဲဒၣ်န့ၣ်လီၤနီၤ. အဝဲန့ၣ်နီၤ မ့ၢ်ဝဲဒၣ်ကသံၣ်သရၣ်တဂၤအံၤနီၤ လၢအဖျါမဲာ်နံၤမဲာ်အ့ဒိၣ်မး, ဒီးဖျါလီၤဂာ်ဒ်သိးအဲၣ်ဟံၣ်ဖိဃီဖိဒိၣ်မး, ဘၣ်ဆၣ်ဒီးနီၤ ဂ့ၤဘ့ၣ်ခိၣ်ကစၢ်ဘ့ၣ်လး ပနၢ်ဘှါဘျၢၣ်တၢ်နုာ်ယိာ်နီၤ ပှၤလၢအမၤဆါနၤဒိၣ်ကတၢၢ်န့ၣ်နီၤ ကဲပှၤလၢအဘူးကတၢၢ်ဒီးနၤလီၤနီၤ. အဝဲအံၤန့ၣ် ဒီးယကကွၢ်ဒၣ် comment သ့ၣ်တဖၣ် တၢ်သံကွၢ်အိၣ်ဧါ. Hello, hi Rashid, hi. He have a good job, but he have no brain. He just end up in jail, not with mistress. I know နီၤ အ mistress တဂၤန့ၣ် ယဆိကမိၣ်မ့ၢ်နီၤ အ mistress တဂၤန့ၣ် ကဆိကမိၣ်ဝဲဒၣ်လၢအတၢ်ကလီၤဖးဒီးအမါမုၢ်မုၢ်နီၢ်နီၢ်ယဲနီၤ. ညီနုၢ်န့ၣ် ပှၤမ့ၢ်ဒ်သိးအမ့ၢ်အဲၣ်ဘၣ်ဖိမါသ့ၣ်ကတဲ အိ ယကလီၤဖးဟံၣ်ဖိဃီဖိတၢ်ဂ့ၢ်ကီအိၣ်ဒံးဒံးဘၣ်မ့ၢ်နီၤ. အဃိသတးန့ၣ် ဒ်လဲၣ်ဂ့ၤသ့ၣ်န့ၣ်နီၤ mistress တဂၤန့ၣ် ပာ်တဲ Hello စ့ဝါ အိၣ်ဆူၣ်အိၣ်ချ့ဧါ. A patient, clever and smart lady said, thank you. Peace from Syracuse, တဲကလီၤတထီၣ်လၢၤ Syracuse, New York. Dentists are creepy here, scandal every part of country နီၤ. I know နီၤ. Too many scandal လီၤသးကညီၤဒိၣ်မး, အဝၤသးအၢဒိၣ်မး, မါအိၣ်ဖျဲၣ်န့ၢ်အီၤအဖိကွၢ်ဖိ, အမ့ၢ်နီၤ ပိာ်မုၣ်တဂၤလၢအအိၣ်ဖျဲၣ်န့ၢ်ညါနဖိနီၤ ဃုဂၤညါနီၤ, နအဲၣ်အီၤမ့ၢ်တကဲလၢၤနာ်က့သ့ၣ် ပာ်တ့ၢ်အီၤမုၢ်မုၢ်နီၢ်နီၢ် လီၤဖးမုၢ်မုၢ်နီၢ်နီၢ်နီၤ အစှၤကတၢၢ်မ့ၢ်နီၤ. အဃိန့ၣ် ဘၣ်မၤဝဲကကအံၤညါနီၤ အဝဲန့ၣ်သးဘၣ်ဒိနီၤ ထံကီၢ် တၢ်အၢတၢ်သီအါမးနီၤ. These days they don't care about child or family, almost the end of the world. That's why I know. Okay နီၤ သုဒိကနၣ်န့ၣ်နီၤ မုာ်မ့ၢ်ဧါနီၤ. အဃိန့ၣ် သုကယၤ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်နီၤ. ဒီးယကလဲၤဝဲဒၣ်လၢစံညါတခါနီၤ. စံညါတခါန့ၣ် ဒီပုၢ်ဝဲၢ်သ့ၣ်တဖၣ် ပအိၣ်လၢအမဲရကၤပူၤန့ၣ် လၢကၠိတဝဲန့ၣ် ကိးမုၢ်နံၤဒဲးဃၣ်ဃၣ်တဝဲန့ၣ် တၢ်ခးသံတၢ်ကဲထီၣ်ဝဲဒၣ်နီၤ. အဃိသတးန့ၣ် ပကတဲဝဲဒၣ်တၢ်ဂ့ၢ်ဝဲန့ၣ်တစဲးဖိနီၤ. ဘၣ်မနုၤဃိလဲၣ် ပဝဲကိးဂၤဒဲးန့ၣ် ပအိၣ်ဝဲဒၣ်ဒီးပဒံၣ်ပဖိလၢထီၣ်ကၠိမ့ၢ်ဧါနီၤ. အဃိန့ၣ် ပကတဲဘၣ်ဃးတၢ်ဂ့ၢ်ဝဲန့ၣ်တစဲးဖိ အဃိန့ၣ် အိၣ်ခိးဒိကနၣ်ဝဲဒၣ် live streaming စံညါတခါန့ၣ်တက့ၢ်နီၤ. One more comment. အလီၤဘၣ်လၢ Satan နကွဲးပှၤကညီတခါအံၤန့ၣ် ယၤမးယဖးပှၤကညီတဘၣ်လၢၤဘၣ်နီၤ, တဘၣ်မၤကီမၤခဲယၤက့တဂ့ၤ. Okay, okay, အိၣ်ခိးဒိကနၣ် live streaming စံ